ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် သုတၢ်ဆီၣ်ထွဲမၤစၢၤ, လၢသုနုာ်လီၤကနၣ်မ့ၢ်ဂ့ၤ, သုနီၤဟ့ၣ်ခီမ့ၢ်ဂ့ၤ, ဒီးသု like မ့ၢ်ဂ့ၤ သု comment မ့ၢ်ဂ့ၤ, စံးဘျုးဘၣ်က့ၤသုအဒိၣ်ဒိၣ်အါအါတဂၤဒီးကိးဒံနီၢ်ဒဲးန့ၣ်လီၤ. ဒီးတနံၤန့ၣ်နီၤ အဲၣ်ဒိးတဲပၠးကဒီးသုတၢ်ကစီၣ်အသီတခါ, အဝဲဘၣ်ဃးဒီးလၢ တၢ်ကဲထီၣ်သးဒီးပှၤခရံာ်ဖိ, တၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ် ပှၤခရံာ်ဖိအဟံၣ် 14 ဖျၢၣ်န့ၣ်နီၤ အဝဲဘၣ်တၢ်မၤဟးဂီၤကွံာ်အီၤ ဒီး ဘၣ်တၢ်မၤဒၢၣ်အဝဲသ့ၣ် ပိာ်မုၣ်မ့ၢ်ဂ့ၤ ဖိသၣ်မ့ၢ်ဂ့ၤ, ခီဖျိလၢပှၤဟံၣ်ဒူၣ်ဖိသ့ၣ်တဖၣ်န့ၣ်ဒီး အဝဲသ့ၣ် ပှၤလၢအထံၣ်တၢ်တခီတၢၤ ထံၣ်လၢအတၢ်ဂ့ၤသ့ၣ်တဖၣ်, ပှၤလၢအမၤတၢထီၣ်တၢလီၤတၢ်သ့ၣ်တဖၣ် မၤဒၢၣ်အဝဲသ့ၣ် မၤဟးဂီၤအဝဲသ့ၣ်အဟံၣ်န့ၣ်လီၤ. ဒီးပကတဲပၠးသုဘၣ်ဃးဒီးလၢတၢ်ဂ့ၢ်တၢ်ကျိၤ တၢ်လၢဟဲကဲထီၣ်သးသ့ၣ်တဖၣ်, အဝဲ တၢ်ကစီၣ်န့ၣ်နီၤ တဲဝဲဒၣ်ဒ်အံၤနီၤ, ပှၤကညီလၢနီၤ အမၤတၢထီၣ်တၢလီၤတၢ် ဘၣ်ဃးဒီးလၢပှၤ လၢအထံၣ်တၢ်တခီတၢၤသ့ၣ်တဖၣ်နီၤ အဂၤ 50 န့ၣ်နီၤ အဝဲသ့ၣ်န့ၣ် နုာ်လီၤမၤတပျုာ်တပျီၤဝဲဒၣ်ဘၣ်ဃးဒီးလၢပှၤခရံာ်ဖိ တဝၢပူၤ တၢ်လီၢ်တတီၤ လၢအအိၣ်ဝဲဒၣ်လၢကီၢ် India ပူၤနီၤ, အဝဲန့ၣ်ဒီး လၢတၢ်နုာ်လီၤမၤဝဲဒၣ်တဘျီန့ၣ်နီၤ, တၢ်နုာ်လီၤမၤတပျုာ်တပျီၤတဘျီန့ၣ်နီၤ, ပှၤဘၣ်ဒိအိၣ်ဝဲဒၣ်ခွံဂၤနီၤ, အဝဲအံၤဘၣ်ဃးဒီးတၢ်ကစီၣ်ပာ်ဖျါထီၣ်ဝဲနီၤ, ဒီးဘၣ်ဃးဒီးလၢ International Christian Council နီၤ, အဝဲဘၣ်ဃးလၢ ICC အဝဲပာ်ဖျါထီၣ်စ့ၢ်ကီးဝဲဒၣ်နီၤ, တဲဝဲဒၣ်နီၤ လၢပှၤဘၣ်ဒိခွံဂၤအကျါန့ၣ်နီၤ အဝဲသၢဂၤန့ၣ်နီၤ ဘၣ်ဒိနးနးကလဲာ်လီၤ. ဘၣ်မနုၤလဲၣ်, အဝဲသ့ၣ်န့ၣ် ဘၣ်ဒိန့ၣ်ဒီး တုၤဒၣ်လဲာ်လၢပှၤကဘၣ်ဆှၢလၢတၢ်ဆါဟံၣ်ဖးဒိၣ်နီၤ, အဝဲတၢ်ကစီၣ်ပာ်ဖျါထီၣ်ဝဲ, ဘၣ်မနုၤခီဖျိလၢ ပှၤတဖုတကရၢ နုာ်လီၤမၤတပျုာ်တပျီၤဝဲဒၣ် အဝဲသ့ၣ်အတၢ်အိၣ်တၢ်ဆိး အဝဲသ့ၣ်အဒူသဝီ, အဝဲသ့ၣ် ပှၤတဝၢပူၤနီၤ, လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲန့ၣ်ဒီးတၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်လၢ ပှၤခရံာ်ဖိသ့ၣ်တဖၣ်အတဝၢပူၤန့ၣ်လီၤ. ဒီးတၢ်ကစီၣ်န့ၣ်တဲကဒီးဝဲဒၣ်ဒ်အံၤနီၤ, ပှၤလၢအထံၣ်တၢ်တခီတၢၤနီၤ, ပှၤလၢအပူထီၣ်လီထီၣ်တၢ်သ့ၣ်တဖၣ်န့ၣ်နီၤ အဝဲသ့ၣ်နီၤ ပာ်ဖျါထီၣ်ဝဲဒၣ်လၢ ဘၣ်ဃးဒီးလၢ တၢ်လီၢ်ကဝီၤဖဲန့ၣ်နီၤ အဝဲသ့ၣ်နီၤ တအဲၣ်ဒိးဝဲဒၣ်လၢပှၤခရံာ်ဖိန့ၣ် ကအိၣ်ဝဲဒၣ်နီတဂၤဘၣ်နီၤ, အဲၣ်ဒိးမၤပျီမၤရှဲက့ၤဝဲခဲလၢာ်ခဲဆ့နီၤ, အအဲၣ်ဒိးအိၣ်လၢထဲလၢပှၤဟံၣ်ဒူၣ်ဖိလီၤနီၤ, မ့မ့ၢ်ပှၤခရံာ်ဖိန့ၣ် လ့ၤတက့ၤ အဝဲသ့ၣ်တအဲၣ်ဒိးထံၣ်ဝဲမဲာ်ဘၣ်နီၤ, အဝဲဘၣ်ဃးတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီး ဘၣ်ဃးဒီးလၢပှၤခရံာ်ဖိန့ၣ်နီၤ အဝဲသ့ၣ်န့ၣ်ဒီး လၢအဘၣ်ပာ်ဃုာ်ဒီးပိာ်မုၣ်မ့ၢ်ဂ့ၤ, ဖိသၣ်ဖိမ့ၢ်ဂ့ၤန့ၣ်နီၤ အဝဲသ့ၣ်ဖဲတၢ်လဲၤနုာ်လီၤမၤတပျုာ်တပျီၤတဘျီန့ၣ်နီၤ တၢ်ထိဝဲသ့ၣ်နီၤ, အဝဲသ့ၣ် တၢ်တီၢ်ဝဲသ့ၣ်ဒီး သ့ၣ်နီၣ်တီၢ်, ဒီးကယဲၢ်မ့ၢ်တၢ်လၢအထံၣ်ဝဲလၢအမဲာ်ဂ့ၤလၢအစုသ့ၣ်တဖၣ်န့ၣ်နီၤ မၤဒၢၣ်ဝဲဒၣ် ပှၤလၢအနုာ်လီၤဝဲဒၣ်လၢ ပှၤခရံာ်ဖိအသဝီပူၤ, တဝၢပူၤနီၤ လၢအတၢ်နုာ်လီၤမၤဒၢၣ်တဘျီညါန့ၣ်နီၤ, အဝဲန့ၣ်ဒီး ပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ တဲတၢ်ကစီၣ်ပာ်ဖျါထီၣ်ဝဲ တနီၤကျါန့ၣ်အဃံကၢ်နီၤ, တနီၤကျါန့ၣ်ထူၣ်တလံး အထူၣ်တလံး အစုထူၣ်ပျၢ်ထူၣ်သ့ၣ်မနုၤ အတလံးတပျၢ်သးနီၤ, ဒီးတဲစ့ၢ်ကီးဒၣ်တနီၤကျါန့ၣ် ခီဖျိတၢ်တီၢ်ဝဲဒၣ်ခိၣ်သၣ်ဃံခိၣ်န့ၣ်နီၤ, အခိၣ်သၣ်ဃံဘၣ်ဒိဘၣ်ထံး, အဝဲဘၣ်တၢ်ကစီၣ်တဲဝဲဒၣ်န့ၣ်လီၤ. ဒီးတဲစ့ၢ်ကီးဒၣ်နီၤ လၢတၢ်နုာ်လီၤမၤဒၢၣ်ဝဲဒၣ်တဘျီညါန့ၣ်နီၤ လၢအကျါ သးစၢ်ဖိတဂၤန့ၣ်နီၤ အဝဲန့ၣ်နီၤ ခီဖျိလၢဘၣ်ဒိဝဲဒၣ်နးနးကလဲာ်နီၤ အဃိန့ၣ်နီၤ တဲဝဲဒၣ် ပှၤစံၣ်ကၠီၤဝဲဒၣ်တၢ်ဖိသၣ်ဖိတဂၤ ပှၤလဲၤဂုၤက့ၤအသးသမူအစံၣ်ကၠီၤတၢ်ဆါဟံၣ်န့ၣ်နီၤ တဲဝဲဒၣ်နကွၢ်လီၤဂာ်ဒ်သိးဒီး ပှၤကၠီၤဝဲဒၣ်တၢ်သံကၠိၣ်လီၤနီၤ ဘၣ်မနုၤအဘၣ်ကၠီၤဝဲဒၣ်လွံၢ်ဂၤနီၤ ဒီးပှၤဂုာ်ကျဲးစၢးဂုၤက့ၤအသးသမူခီဖျိလၢအဝဲန့ၣ်ဒီး ဘၣ်ဒိဘၣ်ထံးဝဲဒၣ်နးနးကလဲာ် လၢ တၢ်နုာ်လီၤမၤတပျုာ်တပျီၤတဘျီန့ၣ်လီၤနီၤ. ဒီး တၢ်အိၣ်ဖှိၣ်သရၣ်စ့ၢ်ကီးနီၤ အဝဲဘၣ်ဒိဘၣ်ထံးဝဲဒၣ်နီၤ အဝဲန့ၣ်ဒီးအစုအခီၣ်န့ၣ်ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢအစု တၢ်တီၢ်ဝဲဒၣ်တဲာ်မုၢ်တဲာ်ဖး အဘ့ၣ်တဲာ်ကုၢ်တဲာ်ကယၢ်နီၤ အဝဲဘၣ်ဃးဒီးလၢ တၢ်အိၣ်ဖှိၣ်သရၣ်တဂၤနီၤ လၢတၢ်နုာ်လီၤမၤတဘျီညါန့ၣ်နီၤ အဝဲန့ၣ်ဒီးဘၣ်ဒိဘၣ်ထံးဝဲဒၣ်နးနးကလဲာ်စ့ၢ်ကီးန့ၣ်လီၤနီၤ. ဒီးပှၤလီၢ်ကဝီၤဖိသ့ၣ်တဖၣ်န့ၣ်နီၤ တဲဝဲဒၣ် ပှၤလၢအမၤတပျုာ်တပျီၤတၢ်နီၤ ပှၤလၢအပူထီၣ်လီထီၣ်တၢ်သ့ၣ်တဖၣ်န့ၣ်နီၤ အဝဲန့ၣ်နီၤ ဘၣ်တၢ်တီခိၣ်ရိၣ်မဲအီၤလၢပှၤကညီလွံၢ်ဂၤနီၤ ပှၤတၢတဂၤန့ၣ်နီၤ လၢအမ့ၢ် Jonga နီၤ Lanka, Manda ဒီး စၣ်ကၣ် ပှၤလွံၢ်ဂၤန့ၣ်နီၤ အဝဲတီခိၣ်ရိၣ်မဲဒၣ်ဘၣ်ဃးဒီးလၢတၢ်နုာ်လီၤမၤဝဲဒၣ် ပှၤဂၢၤခရံာ်ဖိအတဝၢပူၤတဘျီညါန့ၣ်နီၤ အဝဲတီခိၣ်ရိၣ်မဲဒၣ်ပှၤဂၤ 50 ဒီးအဝဲသ့ၣ်န့ၣ် နုာ်လီၤမၤတပျံၤတပျီၤဝဲဒၣ်တၢ်န့ၣ်လီၤ. ဒီးတၢ်လၢဟဲကဲထီၣ်သးသ့ၣ်တဖၣ်န့ၣ်နီၤ အဝဲန့ၣ်ဒီး ဟဲကဲထီၣ်သးခီဖျိလၢနီၤ ပှၤလၢအထံၣ်တၢ်တခီတၢၤနီၤ ပှၤလၢထံၣ်ထဲတၢ်ဂ့ၤသ့ၣ်တဖၣ်န့ၣ် အပှၤ အ member ဖိ 15 ဂၤနီၤ အပှၤဖိ 10 ဂၤန့ၣ်နီၤ ခီဖျိလၢ ပလံးလူၤဖီၣ်ဝဲသ့ၣ်အီၤနီၤ ပလံးလူၤဖီၣ်အပှၤအဃိန့ၣ်နီၤ အဝဲသ့ၣ်နီၤ တၢ်သူၣ်တမံသးတမံ သူၣ်သးဖျိးနုာ်လီၤလၢအပူၤအဃိန့ၣ်နီၤ အဝဲသ့ၣ်န့ၣ်ဒီး နုာ်လီၤဟ့ၣ်ကၣ်က့ၤဒၣ်နီၤ ဘၣ်ဆၣ်ဒီးနီၤ တၢ်ကစီၣ်ပာ်ဖျါထီၣ်ဝဲ အပှၤဖိသ့ၣ်တဖၣ်န့ၣ်ဒီး တၢ်ဖီၣ်အဝဲသ့ၣ်တန့ၢ်ဘၣ်နီၤ အဝဲဘၣ်ဃးဒီးတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ ဘၣ်ဃးဒီးလၢ ပှၤခရံာ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တၢ်ထီဒါဝဲသ့ၣ်လၢအဝဲသ့ၣ်နီၤ ကပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်ပှၤခရံာ်ဖိ ဘၣ်မနုၤလဲၣ်နီၤ အဝဲသ့ၣ်န့ၣ်ဒီး တၢ်ထီဒါဝဲသ့ၣ်န့ၣ်ဒီး အါတလၢအခၢးနီၤ ဘၣ်မနုၤလဲၣ် တၢ်အဝဲ တၢ်အိၣ်ဖှိၣ်သရၣ်တဂၤလၢမ့ၢ်ခူမၤနီၤ အဝဲတဲဖျါထီၣ်ဝဲဒၣ်လၢတၢ်ကစီၣ်ပူၤ ဒီးတဲစ့ၢ်ကီးဝဲဒၣ်နီၤ တၢ်လၢပှၤခရံာ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ ဘၣ်တၢ်မၤပျံၤမၤဖုးအီၤတဘျီဝံၤတဘျီ တဘျီဝံၤတဘျီလၢ ပှၤပူထီၣ်လီထီၣ်တၢ်နီၤ ပှၤလၢထံၣ်တၢ်တခီတၢၤသ့ၣ်တဖၣ်နီၤ အဝဲသ့ၣ်နီၤ ထီဘိန့ၣ်ဒီး အဝဲသ့ၣ်နီၤ မၤပျံၤမၤဖုးဝဲဒၣ်ပှၤခရံာ်ဖိ လၢအဝဲသ့ၣ်န့ၣ်ဒီး အမ့ၢ်ပာ်ဖျါထီၣ်တၢ်စူၢ်တၢ်နာ်န့ၣ်နီၤ အဝဲသ့ၣ်န့ၣ်ဒီး ပှၤကဒူၣ်အီၤ ပှၤကတီၢ်အီၤ ပှၤကမၤဒၢၣ်အီၤနီၤ အဝဲသ့ၣ်န့ၣ်ဒီး ထီဘိန့ၣ်ဒီး တၢ်မၤပျံၤမၤဖုးအိၣ်ဒီးအဝဲသ့ၣ်န့ၣ်လီၤနီၤ. ဒီးတဲစ့ၢ်ကီးဒၣ်နီၤ ဟံၣ်ဖိဃီဖိအိၣ်ဝဲဒၣ်သၢဒူၣ်နီၤ ဖဲလၢအပူၤကွံာ်နီၤ 2020 နံၣ်န့ၣ် 2020 နံၣ်န့ၣ်နီၤ အဝဲသ့ၣ်န့ၣ်ဒီး ခီဖျိလၢ တၢ်နုာ်လီၤမၤတပျံၤတပျီၤအဝဲသ့ၣ် တၢ်နုာ်လီၤမၤဘၣ်ဒိဘၣ်ထံးအဝဲသ့ၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး ဟးထီၣ်ကွံာ်ဝဲဒၣ်လၢအသဝီ ဟးထီၣ်ကွံာ်ဝဲဒၣ်တၢ်အိၣ်တၢ်ဆိးလီၤနီၤ. တၢ်ကစီၣ်ပာ်ဖျါဒၣ်တုၤလၢခဲအံၤန့ၣ်ဒီး အဝဲသ့ၣ်န့ၣ်ဒီး တဟဲက့ၤကဒါက့ၤလၢၤဘၣ် ဟဲက့ၤဝဲတဘူၣ်လၢၤဘၣ်နီၤ ခီဖျိလၢ တၢ်မၤတပျံၤတပျီၤ တၢ်မၤဒၢၣ်မးဝဲသ့ၣ်နးနးကလဲာ်န့ၣ်လီၤ. ဒီးပှၤခရံာ်ဖိခိၣ်နၢ်တဂၤနီၤ လၢအဝဲတအဲၣ်ဒိးပာ်ဖျါဝဲဒၣ်အမံၤနီၤ ဒီးအဝဲတဲဝဲဒၣ်ဒ်အံၤနီၤ တၢ်လၢအကဲထီၣ်သးသ့ၣ်တဖၣ်န့ၣ်နီၤ အဝဲန့ၣ်ဒီး တမ့ၢ်တၢ်လၢအကဲထီၣ်သးတဘျီဘၣ်နီၤ တၢ်တလီၢ်လီၢ်တလီၢ်လီၢ်လီၤနီၤ ဘၣ်ဃးဒီးလၢ ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ်န့ၣ်နီၤ ပှၤလၢအစူၢ် အဝဲသ့ၣ်န့ၣ်ဒီး ဘၣ်တၢ်ဆီၣ်တံၢ်မၤနၢၤအီၤ ဘၣ်တၢ်မၤအၢမၤသီအီၤန့ၣ်ဒီး လၢအကတၢၢ်တအိၣ်ဘၣ်နီၤ တၢ်မၤအၢမၤသီဝံၤမၤသီက့ၤ မၤဂ့ၤမၤက့ၤ မၤဂ့ၤမၤက့ၤန့ၣ်လီၤနီၤ. အဝဲဘၣ်ဃးဒီးလၢခရံာ်ဖိခိၣ်နၢ်တဂၤ အဝဲပာ်ဖျါထီၣ်ဝဲ တဲဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤနီၤ. ဒီးတဲစ့ၢ်ကီးဒၣ်နီၤ ပှၤခရံာ်ဖိလၢအအိၣ်ဝဲဒၣ်လၢကီၢ်ရ့ၣ်တဘ့ၣ်န့ၣ်အပူၤနီၤ အဝဲကီၢ်ရ့ၣ်ဒီတဘ့ၣ်န့ၣ်နီၤ အဝဲသ့ၣ်န့ၣ်ဒီး ဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးဘၣ်မနုၤ ခီဖျိလၢနီၤ ပှၤလၢအဖီၣ်စုကဝဲၤတဖုနီၤ လၢအမ့ၢ်ဝဲဒၣ်အဝဲသ့ၣ်န့ၣ်ဒီး တၢ်ဘူၣ်တၢ်ဘါအကရၢလၢအဖီၣ်စုကဝဲၤတဖုန့ၣ်နီၤ အဝဲသ့ၣ်န့ၣ်ဒီး ဟ့ၣ်ဝဲဒၣ်တၢ်ဆီၣ်သနံးလၢပှၤခရံာ်ဖိသ့ၣ်တဖၣ်န့ၣ် ဒ်သိးဒီးပှၤခရံာ်ဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် သုတပာ်ဖျါထီၣ်တၢ်စူၢ်တၢ်နာ်တဂ့ၤ ဘၣ်မနုၤပှၤဟ့ၣ်ဒူၣ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တၢ်ရဲၣ်တၢ်ကျဲၤနီၤ မ့ၢ်အိၣ်တဘျီလၢ်လၢ်န့ၣ်ဒီး အဝဲသ့ၣ်န့ၣ်ဒီး မၤဘၣ်ဝဲဒၣ်လၢတၢ်သဘျ့ အမုၢ်နံၤဒိၣ်မုၢ်နံၤထီဘၣ်ဃးတၢ်ဘူၣ်တၢ်ဘါတပၤနီၤ ဘၣ်ဆၣ်ဒီးမ့မ့ၢ်လၢပှၤခရံာ်ဖိသ့ၣ်တဖၣ်န့ၣ်နီၤ တၢ်တဟ့ၣ်အဝဲသ့ၣ်အခွဲးဘၣ် ကဒ်သိးကမၤဝဲဒၣ်ခရံာ်အိၣ်ဖျဲၣ်သ့ၣ်ဧါနီၤ ကမၤဝဲဒၣ်မုၢ်နံၤဒိၣ်မုၢ်နံၤထီဘၣ်ဃးဒီးလၢ ပှၤခရံာ်ဖိအမုၢ်နံၤဒိၣ်မုၢ်နံၤထီဘၣ်န့ၣ်နီၤ အဝဲသ့ၣ်နီၤ လဲၤတက့ၤတၢ်တဟ့ၣ်အခွဲးဘၣ်နီၤ အဝဲဘၣ် ဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဲကဒီးဝဲဒၣ်နီၤ တကတီၢ်န့ၣ်နီၤ အဝဲသ့ၣ်န့ၣ်နီၤ အဲၣ်ဒိးဝဲဒၣ်လၢနီၤ India ထံကီၢ်ပဒိၣ်ပပှၢ်သ့ၣ်တဖၣ်န့ၣ်နီၤ ဒ်သိးအဝဲသ့ၣ်န့ၣ်ဒီး ကရ့ဝဲဒၣ်ခံကပၤလၢာ်န့ၣ်ဒီး လၢ အ fair လီၤမးနီၤ ဘၣ်လီၢ်ဘၣ်စး ခံကပၤလၢာ်လီၤမး ဒ်သိးဒီးတၢ်ကွၢ်တလီၤတၢ်အဲၣ်ဒိးစံး တၢ်ကွၢ်မဲာ်တၢ်သံတအိၣ်တဂ့ၤနီၤ မ့ၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤဟ့ၣ်ဒူၣ်ဖိ ပှဲၤပှဲၤန့ၣ်ဒီး ပှၤခရံာ်ဖိစ့ၢ်ကီး အဲၣ်ဒိးဝဲဒၣ်လၢပှၤကဟ့ၣ်အီၤတၢ်ခွဲးတၢ်ယာ် ပှဲၤသိးဒီးပှၤဟ့ၣ်ဒူၣ်ဖိသ့ၣ်တဖၣ်နီၤ အဝဲန့ၣ်ပှၤခရံာ်ဖိပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤနီၤ. ဒီး CBN နီၤ news နီၤ အဝဲဘၣ်ဃးဒီးလၢ Christian Breaking News နီၤ တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်နီၤ ဖဲလၢအပူၤကွံာ်တလါန့ၣ်နီၤ တဲဝဲဒၣ် ဒီးဖဲလၢပှၤခရံာ်ဖိသ့ၣ်တဖၣ်န့ၣ်နီၤ ဘူၣ်ထီၣ်ဘါယွၤဆၢကတီၢ်န့ၣ်နီၤ ပှၤလၢအထံၣ်တၢ်တခီတၢၤ ပှၤလၢအထံၣ်ဝဲဒၣ်တၢ်ဂ့ၤနီၤ လၢမ့ၢ်ဝဲဒၣ်ပှၤဟ့ၣ်ဒူၣ်ဖိအထံဖိကီၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ လဲၤနုာ်လီၤ မၤတပျံၤတပျီၤလၢတၢ်ဘူၣ်တၢ်ဘါဆၢကတီၢ်နီၤ အဝဲန့ၣ်ဒီး လၢအတၢ်မၤတဘျီညါန့ၣ်နီၤ အဝဲန့ၣ်ဒီးဝးလီၤဒီးတီၢ်ဝဲဒၣ်ပှၤကူပှၤကညီနီၤ ပှၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အဝဲသ့ၣ်တီၢ်ဝဲ မၤဒၢၣ်ဝဲ ဒီးတၢ်ဘၣ်ဃးဒီးသရိာ်မ့ၢ်ဂ့ၤ, သရိာ်တၢ်ဖိတၢ်လံၤသ့ၣ်တဖၣ်န့ၣ် အဝဲသ့ၣ်မၤကွံာ်ကွီဝဲ ခးကွံာ်ကွီ ခးဘၣ်အၢဒီးကသံၣ်ထံ ဒ်သိးကၠိဘါယွၤသ့ၣ်အကပၤ မၤဘၣ်အၢဝဲခဲလၢာ်ခဲဆ့လီၤနီၤ. ဒီးတဲစ့ၢ်ကီးဒၣ်နီၤ လၢအဝဲသ့ၣ်အတၢ်နုာ်လီၤတဘျီန့ၣ်နီၤ အတၢ်နုာ်လီၤမၤတပျံၤတပျီၤတဘျီန့ၣ်နီၤ တၢ်အိၣ်ဖှိၣ်ဖိသၢဂၤနီၤ အဝဲသ့ၣ်နီၤ ဘၣ်ကွၢ်ဆၢၣ်မဲာ်ဒၣ်ဒီးတၢ်ဘၣ်ဒိဘၣ်ထံးနးနးကလဲာ် လၢအဒိၣ်ဒိၣ်မုၢ်မုၢ် လၢတၢ်ဘၣ်ယိၣ်ဘၣ်ဘှီအိၣ်နီၤ အဃိန့ၣ် ဘၣ်တၢ်ဆှၢဝဲသ့ၣ်လၢတၢ်ဆါဟံၣ်ဖးဒိၣ်စ့ၢ်ကီးန့ၣ်လီၤနီၤ. ဒီးတဲကဒီးခါဆူညါနီၤ ဖဲလၢအပူၤကွံာ်နီၤ လါယူၤလံန့ၣ်နီၤ အဝဲမ့ၢ်ဝဲဒၣ် တၢ်ဖှီၣ်သရၣ်တဂၤနီၤ အမံၤဝဲဒၣ်လၢ Bob Wendler နီၤ အဝဲန့ၣ်ဒီးတၢ်ထံၣ်ဝဲဒၣ်အသံ အဝဲန့ၣ်ဒီးပှၤမၤသံအီၤလၢပှၤပာ်အီၤလၢကျဲကပၤနီၤ အဝဲန့ၣ်ဒီး ဘၣ်တၢ်မၤသံအီၤလၢ radical Hindu ထံဖိကီၢ်ဖိသ့ၣ်တဖၣ်နီၤ အဝဲန့ၣ်ဒီး ခီဖျိလၢပှၤသ့ၣ်တဖၣ်န့ၣ်ဒီး တအဲၣ်ဒိးဝဲဒၣ်လၢပှၤခရံာ်ဖိသ့ၣ်တဖၣ်န့ၣ် ကအိၣ်ဝဲဒၣ်လၢတၢ်လီၢ်တၢ်ကျဲအဃိန့ၣ် အဝဲသ့ၣ်န့ၣ် မၤဆီၣ်တံၢ်မၤနၢၤ မၤတရီတပါဒီးပှၤခရံာ်ဖိနီၤ တၢ်အိၣ်ဖှိၣ်သရၣ်ဒၣ်လဲာ်န့ၣ်ဒီး တီၢ်သံဝဲလၢကျဲကပၤနီၤ တီၢ်သံဝဲလီၤပာ်လၢကျဲကပၤန့ၣ်လီၤနီၤ. ဒီးတကတီၢ်န့ၣ်နီၤ ပှၤဘျၢထံခရံာ်ဖိတၢ်အိၣ်ဖှိၣ်သရၣ်တဂၤန့ၣ်နီၤ ဖဲလၢအဝဲအလဲၤတၢ်ဆၢကတီၢ်န့ၣ်နီၤ ဘၣ်တၢ်ခိးဟုၣ်အီၤလၢ ပှၤလၢအပူထီၣ်လီထီၣ်တၢ်သ့ၣ်တဖၣ်န့ၣ်နီၤ ဝံၤဘျီန့ၣ်နီၤ တၢ်တီၢ်အီၤ တၢ်တီၢ်အကီၢ်ချၢခံနီၤ တၢ်ကစီၣ်ပာ်ဖျါထီၣ်ဝဲ တၢ်တီၢ်အကီၢ်ချၢခံဝံၤဘျီန့ၣ်နီၤ တၢ်တီၢ်န့ၣ်ဒီး တမ့ၢ်တီၢ်လံၤ တီၢ်ဝဲဒၣ်သူဝဲဒၣ်တၢ်ကနူၤတၢ်ကနၣ်သ့ၣ်နီၤ တၢ်ကွၢ်ဝဲဒၣ်ကီၢ်ချၢခံန့ၣ်နီၤ အဝဲန့ၣ်ဘၣ်ဒိဝဲဒၣ်နးနးကလဲာ်နီၤ တၢ်စုကဝဲၤသ့ၣ်တဖၣ်မ့ၢ်တၢ်စုကဝဲၤလၢအအ့ၣ်နီၤ ပမ့ၢ်ဝဲဒၣ် ကပုၢ်န့ၢ်ဝဲတၢ်မနုၤမနုၤနီၤ အဝဲန့ၣ်ဒီးတဲဒၣ်တၢ်ကစီၣ်ပာ်ဖျါန့ၣ်လီၤ. လါယူၤနီၤ ဖဲ 2021 လါယူၤန့ၣ်နီၤ အဝဲဘၣ်ဃးဒီးလၢ ပှၤမၤတၢထီၣ်တၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးလဲၤနုာ်လီၤဝဲဒၣ်လၢနီၤ ခရံာ်ဖိအတၢ်အိၣ်ဖှိၣ် တၢ်ကူၣ်ဘၣ်ကူၣ်သ့ အတၢ်လီၢ်တၢ်ကျဲတတီၤနီၤ အဝဲသ့ၣ်န့ၣ်နီၤ လဲၤနုာ်လီၤဝဲဝံၤဆၢကတီၢ်န့ၣ်နီၤ အဝဲသ့ၣ်န့ၣ်ဒီးဟံးန့ၢ်ဝဲဒၣ်ဘၣ်ဃးဒီးတၢ်ဖိတၢ်လံၤလၢ ပှၤပာ်ဝဲနီၤ ဘၣ်ဃးဒီးလၢပှၤခရံာ်ဖိ အဝဲသ့ၣ်တၢ်ကူၣ်ဘၣ်ကူၣ်သ့တၢ်ပီးတၢ်လီသ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ်ဟံးန့ၢ်ဝဲလၢကၠီဆွ့နီၤ တပာ်တ့ၢ်ဝဲနီတမံၤဘၣ်. တကးဘၣ်မဲာ်ညါန့ၣ်နီၤ အဝဲသ့ၣ်န့ၣ်ဒီး ဖဲလၢအဝဲသ့ၣ်ဟးထီၣ်ဟံးဝဲတၢ်ဖိတၢ်လံၤ ဟးထီၣ်ဝံၤဆၢကတီၢ်န့ၣ်နီၤ အဝဲသ့ၣ်န့ၣ်ဒီးပာ်လီၤဝဲဒၣ်ဘၣ်ဃးဒီးလၢ ပှၤဟံၣ်ဒူဖိအကစၢ်ယွၤနီၤ လၢကီၢ်အ့ရှၢနီၤ အဝဲလီၢ်ကဝီၤ အဝဲ manager တဂၤနီၤ အဝဲလၢမ့ၢ် William Stack နီၤ အဝဲန့ၣ်ဒီး တဲဖျါထီၣ်ဝဲဒၣ်ဘၣ်ဃးဒီးလၢ International Christian Council သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ဘၣ်ယိၣ်ဘၣ်ဘှီဝဲဒၣ်လီၤနီၤ အဝဲသ့ၣ်န့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီဝဲဒၣ်လၢဘၣ်ဃးဒီးလၢ တၢ်ထီၣ်မၤတပျံၤတပျီၤဝဲဒၣ်ပှၤခရံာ်ဖိအတၢ်လီၢ်တၢ်ကျဲနီၤ လၢအအိၣ်ဝဲဒၣ်လၢ Metampon နီၤ ဖဲလၢအမၤဝဲဒၣ်မုၢ်ကတီၤန့ၣ်နီၤ အဝဲန့ၣ်ဒီး အဝဲသ့ၣ်န့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီခါဆူမဲာ်ညါန့ၣ်ဒီး တၢ်သ့ၣ်တဖၣ်န့ၣ်ကဆဲးအိၣ်ထီၣ်အသးဒံးနီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲသ့ၣ်န့ၣ်ဘၣ်ယိၣ်ဘၣ်ဘှီဝဲဒၣ် ဒီးအဝဲပာ်ဖျါထီၣ်ဝဲတၢ်ကစီၣ်ပူၤန့ၣ်လီၤ. ဘၣ်ဃးဒီးလၢ တၢ်မၤတပျံၤတပျီၤဝဲဒၣ်ဘၣ်ဃးဒီးပှၤခရံာ်ဖိ တဝၢပူၤန့ၣ်နီၤ လၢတၢ်ကမၤပျီမၤဆှဲဝဲဒၣ်ပှၤခရံာ်ဖိ ဒ်သိးပှၤခရံာ်ဖိသုတအိၣ်ဘၣ်နီၤ ပှၤလၢအမၤတၢ်သ့ၣ်တဖၣ်န့ၣ်နီၤ ကြၢးလၢအဝဲသ့ၣ်န့ၣ် ကဘၣ်တၢ်စံၣ်ညီၣ်ကွံာ်ဝဲနီၤ ကဘၣ်လၢ ကဘၣ်တၢ်စံၣ်ညီၣ်အဝဲသ့ၣ် ဒီး တၢ်ဟူးတၢ်ဂဲၤတၢ်ဖံးတၢ်မၤသ့ၣ်တဖၣ်န့ၣ် ကြၢးတၢ်ပတုာ်ဝဲ တၢ်သုတမၤအီၤလၢၤတဂ့ၤနီၤ ဒီးတဲဝဲဒၣ်နီၤ အဝဲန့ၣ်ဒီး ပှၤ India ကီၢ်ပူၤအခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်နာ်ဒၣ်လၢ ပှၤကညီဂ့ၢ်ဝီခွဲးယာ်နီၤ ပှၤကညီတဂၤဒီးတဂၤတၢ်စူၢ်တၢ်နာ်တဒ်သိးဘၣ်နီၤ အဝဲသ့ၣ်န့ၣ် မ့ၢ်နာ်ဝဲဒၣ်လၢ ပှၤကိးဒံနီၢ်ဒဲးအိၣ်ဒီးတၢ်ခွဲးတၢ်ယာ်န့ၣ်နီၤ အဝဲသ့ၣ်န့ၣ်ဒီး ကြၢးဟံးထီၣ်ဝဲဒၣ်ဂ့ၢ်ဝီဘၣ်ဃးဒီးလၢတၢ်လၢဟဲကဲထီၣ်သးသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးနီၤတဲဝဲဒၣ် လၢတၢ်ဘူၣ်တဂ့ၤကၢ်တဂ့ၤဘၣ်န့ၣ်နီၤ တၢ်ပနီၣ်လၢနီၤ တၢ်ထီၣ်မၤတပျံၤတပျီၤတၢ်သ့ၣ်တဖၣ်န့ၣ်နီၤ ကဲထီၣ်သးခဲအံၤခဲအံၤနီၤ ဒီးမ့ၢ်စ့ၢ်ကီးတၢ်ကီတၢ်ခဲဖးဒိၣ်တခါလၢ တၢ်မၤတရီတပါ တၢ်ဆီၣ်တံၢ်မၤနၢၤ တၢ်မၤသံမၤဝဲဒၣ်ပှၤခရံာ်ဖိန့ၣ်ဒီး မ့ၢ်ဒၣ်တၢ်ဂ့ၢ်ကီဖးဒိၣ်တခါလၢကီၢ် India ပူၤန့ၣ်လီၤ. တၢ်မၤတရီတပါ, တၢ်မၤဆူၣ်မၤစီၤ, တၢ်မၤဒၢၣ်ဝဲဒၣ်ပှၤခရံာ်ဖိန့ၣ်နီၤ, မ့မ့ၢ်လၢကီၢ် India ပူၤန့ၣ်နီၤ တမ့ၢ်တၢ်လၢအလီၤဆီဘၣ်တဲဝဲဒၣ်. တၢ်သ့ၣ်တဖၣ်န့ၣ်ဒီး မ့ၢ်တၢ်လၢအမၤသး normal လီၤနီၤ, မၤသး ပုံမှန် လီၤနီၤ, ကဲမၤသးဆဲးလဲၤသးတဝီဝံၤတဝီ တဝီတဝီလီၤမး. ဘၣ်မနုၤလဲၣ်တဲဝဲဒၣ်နီၤ, လၢတနွံအတီၢ်ပူၤန့ၣ်နီၤ, ပနၢ်ဟူဘၣ်လၢပှၤပာ်ဖျါထီၣ်ဝဲဒၣ်န့ၣ်ဒီး တၢ်လၢပှၤမၤဒံးမၤဒၢၣ်ဝဲဒၣ်ပှၤခရံာ်ဖိမ့ၢ်ဂ့ၤ, တၢ်စံၣ်ညီၣ်အီၤမ့ၢ်ဂ့ၤ, တၢ် မၤတပျံၤတပျီၤမ့ၢ်ဂ့ၤနီၤ တဲဝဲဒၣ်တၢ်တနွံန့ၣ်နီၤ ကဲထီၣ်သးအိၣ်ခံဝီသၢဝီသၢဝီလွံၢ်ဝီ ကဲထီၣ်သးမးမးလီၤနီၤ အဝဲဆၢပူၤန့ၣ်လီၤ. ဒီးတဲနီၤ အဝဲန့ၣ်တကတီၢ်န့ၣ်နီၤ အဝဲသ့ၣ်န့ၣ်ပာ်ဖျါထီၣ်ဝဲဒၣ်လၢကီၢ် India ပူၤ ခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးတဲဝဲဒၣ်နီၤ ဘၣ်ဃးဒီးလၢနီၤ တၢ်မၤတပျံၤတပျီၤဝဲဒၣ် တၢ်ဆီၣ်တံၢ်မၤနၢၤဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ ဆၢမုၢ်လၢ်ဝဲဒၣ်လၢ ကီၢ် India ပူၤအခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ကဟံးထီၣ်ဖီၣ်ထီၣ်ဝဲမူဒါ ဒီးကမၤဟူးဝဲဒၣ်ဃံးဃီၣ်ဒီး ဒ်သိးဒီး အဝဲသ့ၣ်န့ၣ်ဒီး ကကွဲးထီၣ်လံာ်ကွဲးထီၣ်လဲၢ်ဒ်သိးဒီးပှၤခရံာ်ဖိသ့ၣ်တဖၣ်န့ၣ်ဒီး ကဘၣ်တၢ်ပာ်ပနီၣ်အီၤ ကဒိးန့ၢ်ဘၣ်က့ၤတၢ်ခွဲးတၢ်ယာ်ဒ်သိးဒီး အဝဲသ့ၣ်မ့ၢ်ဘူၣ်ဘါ မ့ၢ်မၤတၢ်ရဲၣ်တၢ်ကျဲၤတမံၤဂ့ၤတမံၤန့ၣ်ဒီး သုတဘၣ်တၢ်မၤတံာ်တာ်အီၤ သုတဘၣ်တၢ်မၤတရီတပါအီၤ သုတဘၣ်တၢ်မၤဆူးမၤဆါအီၤတဂ့ၤန့ၣ်နီၤ အဝဲန့ၣ်ဒီး အဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢ India အထံကီၢ်ခိၣ်နၢ်သ့ၣ်တဖၣ်အအိၣ် ဒ်သိးဒီးအဝဲသ့ၣ်န့ၣ်ဒီး က ပာ်ပနီၣ်ဝဲဒၣ်နီၤ ပှၤခရံာ်ဖိအသဝီသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး ကဘူၣ်ကဘါဘၣ်တၢ်လၢတၢ်သဘျ့ လၢနီၢ်ကစၢ်ဒၣ်ဝဲ တၢ်ခွဲးတၢ်ယာ်အဖီခိၣ်နီၤ အဝဲဘၣ်ဃးဒီးလၢ တၢ်လၢ မၤတ့ၢ်အသးလၢကီၢ် India ပူၤ တၢ်လၢဟဲကဲထီၣ်သးဒီးပှၤခရံာ်ဖိသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်တနံၤညါန့ၣ်ဒီး မ့ၢ်ဒၣ်ပှဲၤပှဲၤလီၤ. ဘၣ်ဃးဒီးလၢ အဝဲဒၣ် ပှၤဟ့ဒုဖိ လၢအမ့ၢ်ပှၤသ့ၣ်တဖၣ်လၢအထံၣ်တၢ်တခီတၢၤ လၢပှၤကူၣ်ထီၣ်လီထီၣ်တၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး မၤဒံးမၤဒၢးဝဲဒၣ်ပှၤခရံာ်ဖိ တၢ်ကစီၣ်တနံၤညါအံၤ အဝဲဘၣ်ဃးဒီးလၢတၢ်ဟဲကဲထီၣ်သးသ့ၣ်တဖၣ်ပတဲဘၣ်သု မ့ၢ်ဒၣ်ပှဲၤလီၤ. ဒီးသုကွၢ်မ့ၢ်ဝံၤဒီး သုတဘၣ်သးပ့ၤနီၣ် like နီၤ လၢမ့ၢ် thumbs up နီၤ ဒီးသုတဘၣ်သးပ့ၤနီၣ် နီၤဟ့ၣ်ခီစ့ၢ်ကီးပှၤလၢသုခိၣ်သုဃၢၤ ဒုးနၢ်ဟူစ့ၢ်ကီးအဝဲသ့ၣ်ဘၣ်ဃးဒီးတၢ်လၢဟဲကဲထီၣ်သး လၢတၢ်မၤသးဒီးမုၢ်မဆါတနံၤလၢပှၤခရံာ်ဖိ နီၤ အဝဲ ဘၣ်တၢ်ဆီၣ်တံၢ်မၤနၢၤအီၤ ဘၣ်တၢ်မၤနၢၤအီၤလၢတၢ်ဘူၣ်တၢ်ဘါလၢအဒိၣ်စိသ့ၣ်တဖၣ် နီၤ လၢအဝဲသ့ၣ်အိၣ်ဝဲထံတဘ့ၣ်ကီၢ်တဘ့ၣ်ပူၤ အဝဲအံၤ ပအဲၣ်ဒိးတဲပၠးသု ပာ်ဖျါသု ဒီးဆၢမုၢ်လၢ်လၢသုဝဲစ့ၢ်ကီး သုကနီၤဟ့ၣ်ခီစ့ၢ်ကီးပှၤလၢသုခိၣ်သုဃၢၤန့ၣ်လီၤ. ဒီး အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢသုကမၤနီၣ်က့ၤ ပူၤဒုၣ်ပူၤဒါ, သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, သုကပှဲၤဒီးတၢ်သူၣ်ဖှံသးညီ, တၢ်သူၣ်ခုသးခု, လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၣ်ဒဲး အဝဲအံၤမ့ၢ်ဝဲဒၣ်ကီၢ်ဟံၣ်ဖိဃီဖိ အတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုလၢ ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.